လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤကမၤဆိလၢတၢ်ကစီၣ် မ့ၢ်ဝံၤမးတၢ်ဂီၤမူခံခါတခါန့ၣ်နီၤ, ကလဲၤကဒါက့ၤလၢကျိၣ်စ့အတၢ်ပာ်ဖျါန့ၣ်လီၤ. တၢ်ကစီၣ်တဂီၤညါ ယဟံးန့ၢ်ဝဲဒၣ်လၢ Manager Online နီၤ, တၢ်ကစီၣ်တခါအံၤကွဲးဝဲဒၣ်တထီဘၣ်ဖုၣ်ကိာ်ဖိလီၤ. ဘၣ်ထွဲဘၣ်ဃးလိာ်သးဒီးပယီၤအသုးမ့ၢ်ဂ့ၤ, ပယီၤပၢၤကီၢ်မ့ၢ်ဂ့ၤ, လၢလဲၤပ့လ့က့ၢ်ဃီၤဝဲဒၣ်လၢဘ့ကလါအကီၢ်န့ၣ်, တၢ်ဂ့ၢ်တၢ်ကျိၤတခါန့ၣ် ယတဲတပျုၢ် ယတဲတပျးဖဲမဟါတစဲးဖိ ယတဲလၢ ဘၣ်နၢ်ဟူ Bangladesh ကိးလၢဘ့ကလါ အသုဝဲသ့ၣ်တဖၣ် အပဒိၣ်ပပှၢ်ဟူးဂဲၤတၢ်နီတမံၤလဲၣ်. ဘၣ်ဃးဒီးတၢ်ဂ့ၢ်တခါန့ၣ် တဲတကတၢၢ်ဒံးဒီး တၢ်ကစီၣ်လီၤလံနၤဧၢ, ဘ့ကလါအပဒိၣ်ပပှၢ် ကအုထီၣ်လံ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, တၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲဒၣ်လၢမဟါတနံၤလံ. ဖဲ 7 ထံ 2024 ကွဲးဝဲဒၣ်ဖဲမုၢ်ထူၣ် 12 နၣ်ရံၣ် 13 ပနံး, အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ, တဲဝဲ บังกลาเทศเรียกทูตพม่าเข้าพบ ยื่นหนังสือประท้วงเหตุปะทะชายแดน တဲဝဲဒၣ်လၢ Bangladesh ပဒိၣ်န့ၣ် ကိးထီၣ်ဝဲပယီၤအမီၤသီလၢအအိၣ်ဝဲဒၣ်လၢ ဘ့ကလါအကီၢ်ပူၤန့ၣ် ကိးထီၣ်ဝဲဒၣ်ဒ်သိးဒီး ကထီဒါဝဲဘၣ်ဃးဒီး ထံဆၢကီၢ်ဆၢတၢ်ဂ့ၢ်တၢ်ကျိၤလၢအကဲထီၣ်သးတၢ်ဒုးတၢ်ယၤသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ယဆိကမိၣ်သးလၢပယီၤအမီၤသီလၢအအိၣ်ဖဲန့ၣ်ဒုး အနီၢ်ကစၢ်ဒၣ်ဝဲကသ့ၣ်ညါလီၤသးဒၣ်ဃီ, ပှၤကကိးဒၣ်တၢ်တနံၤလီၤ. ဘၣ်မနုၤအဃိသတးလဲၣ် တၢ်ကဲထီၣ်တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ဒီးပှၤထံဖိကီၢ်ဖိဒီး အဃိသတးဒီးန့ၣ်ဒုးလီၤတံၢ်လီၤ. ပဒိၣ်မ့ၢ်ဂ့ၤ ထံကီၢ်မ့ၢ်ဂ့ၤ တအိၣ်နီတဖုဘၣ် လၢကအိၣ်ခိးကွၢ်တၢ်တသီၣ်တသဲဘၣ်န့ၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ, Manager Online လဲၤဟံးန့ၢ်ဝဲဒၣ်လၢ Reuters အတၢ်ကစီၣ်တခါ, အဝဲကွဲးဝဲဒၣ်တၢ်ကစီၣ်ခိၣ်တီဖီလာ်ဒ်အံၤ, တဲဝဲဒၣ်ဘ့ကလါ အပဒိၣ်ပပှၢ်န့ၣ် ကိးထီၣ်ဝဲပယီၤအမီၤသီ ဘၣ်ထွဲဘၣ်ဃးလိာ်သးဒီးထံဆၢကီၢ်ဆၢတၢ်ဒုးတၢ်ယၤလၢအဆူၣ်ထီၣ်သ့ၣ်တဖၣ်အံၤ, လၢကဲထီၣ်ဝဲဒၣ်အသးဆူၣ်ထီၣ်န့ၣ် တကးဒံးဘၣ် တဲဝဲဒၣ်အတၢ်န့ၣ် ဆူၣ်ဒိၣ်ထီၣ်ရုၢ်ရုၢ်နီၢ်ဆိလီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်န့ၣ်, အပတီၢ်တုၤလၢတဲဝဲလဲၤဘၣ်သံဝဲဒၣ် ပှၤလၢအအိၣ်ဝဲဒၣ်လၢဘ့ကလါအကီၢ်ပူၤန့ၣ်ခံဂၤ, အဝဲန့ၣ်ကဲထီၣ်ဝဲဒၣ်အသးဖဲ ရခၢၣ်အသုး ဒီးပယီၤသုးခးလီၤဝဲဒၣ်အသးဖဲထံဆၢကီၢ်ဆၢ လၢအဘူးလိာ်သးဒီးဘ့ကလါအကီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ, တၢ်တခါအံၤဒ်ယတဲပၠးဂ့ၤတံၤသကိးတပျးတစဲးဖိလံ, တဲဝဲဒၣ်ပှၤလၢအသံန့ၣ် တၢ်ကစီၣ်ပာ်ဖျါထီၣ်ဝဲ မ့ၢ်ဝဲဒၣ်ပှၤ Bangladesh အပိာ်မုၣ်တဂၤ ဒီးပှၤပိာ်ခွါ Rohingya တဂၤ ဝံၤဘျီပှၤဖိသၣ်ဘၣ်ဒိစ့ၢ်ကီးတဂၤ တဲဝဲဒၣ်ဖဲကျိချံလဲၤလီၤတဲာ်ဝဲဒၣ် လၢ Bangladesh အကီၢ်ဖဲ Monday ဖဲအပူၤကွံာ်န့ၣ် တဲဝဲဒၣ်ဒ်န့ၣ်, အဃိသတးဒီး ဒ်သိးဒီးပသ့ၣ်ညါအသိးလီၤ တဲဝဲဒၣ်လၢန့ၣ်တကပၤန့ၣ် ပယီၤသုးခးလီၤဝဲဒၣ်အသးဒီး ရခၢၣ်အသုး တၢ်ကစီၣ်ဒုးကွဲးဝဲဒၣ်လၢ ပယီၤသုးလူၤမၤလ့ၤမၤပျီကွံာ်ရခၢၣ် တဲဝဲ ယကနၣ်ဘၣ်ဒီးတမ့ၢ်ဘၣ်, တမ့ၢ်ဘၣ် ကဘၣ်မ့ၢ်လၢရခၢၣ်လူၤမၤလ့ၤမၤပျီကဒါပယီၤသုးဃီ, ဘၣ်မနုၤအဃိသတးလဲၣ် ပယီၤသုးမ့ၢ်လူၤမၤလ့ၤမၤပျီရခၢၣ်န့ၣ် ရခၢၣ်ကဘၣ်စံၣ်ဃီဒီး အအံၤတမ့ၢ်ရခၢၣ်စံၣ်ဃီ ပှၤစံၣ်ဃီတၢ်ဘၣ်လၢပယီၤသုးဃီဒီး အဃိသတးဒီးန့ၣ် ဆိကမိၣ်တၢ်ကစီၣ်တၢ်ကမၣ်န့ၣ်တစဲးဖိ, ဝံၤဘျီန့ၣ် ပယီၤအမီၤသီ လၢအအိၣ်ဝဲဒၣ်လၢ Bangladesh အကီၢ်တဂၤန့ၣ် ကိးဝဲဒၣ်မံၤလၢ အောင်ကျော်မိုး, အောင်ကျော်မိုး အံၤန့ၣ် Bangladesh အကီၢ်ကိးထီၣ်အီၤ, ကိးထီၣ်အီၤဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢ အဝဲဒၣ် ယိၤတဲဝဲဒၣ်လၢ ยื่นหนังสือประท้วง တဲဝဲ, အဝဲဒၣ်ဆှၢထီၣ်လံာ်ထီဒါဆူ အောင်ကျော်မိုး တဂၤအံၤအအိၣ် ဘၣ်ထွဲဘၣ်ဃးလိာ်သးဒီးတၢ်သံဒီးတၢ်ဘၣ်ဒိဘၣ်ထံး လၢအကဲထီၣ်ဝဲဒၣ်အသးလၢ Bangladesh အကီၢ်, အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ် ထံဂုၤကီၢ်ဂၤအဝဲၤကျိၤခိၣ်, ခီပညီ Bangladesh အထံဂုၤကီၢ်ဂၤဝဲၤကျိၤခိၣ်လၢဝ့ၢ်ထါကါ ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးအဝဲန့ၣ် ဘၣ်ဃးဒီးတၢ်ဂ့ၢ်တခါအံၤ ပှၤတအိၣ်ခိးကွၢ်ဝဲဒၣ်ယိယိနီတဂၤဘၣ်. ဘၣ်မနုၤအဃိသတးလဲၣ် တၢ်ဂ့ၢ်တၢ်ကျိၤလၢအကဲထီၣ်ဒ်အံၤန့ၣ် ကဘၣ်အိၣ်ဒီးတၢ်ထီဒါဝဲဒၣ် လီၤတံၢ်လီၤဆဲးန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, Bangladesh အထံဂုၤကီၢ်ဂၤ အဝဲၤကျိၤခိၣ်န့ၣ် တဲဝဲဒၣ်လၢ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ် လၢတၢ်နီၢ်ကီၢ်န့ၣ် တမ့ၢ်တၢ်လၢအဘၣ်ထွဲဘၣ်ဃးလိာ်သးဒီးပဝဲဒၣ် Bangladesh နီတမံၤဘၣ် တဲဝဲ. နီတမံၤနီတကျးဘၣ်. ဘၣ်ဆၣ်သနာ်က့ တဲဝဲဒၣ် ခီဖျိလၢကျိချံဟဲလီၤတဲာ်ဝဲဒၣ်လၢပကီၢ်ပူၤ ဒုးသံဒုးဘၣ်ဒိဘၣ်ထံးပဝဲဒၣ် ပပှၤကမျၢၢ်လၢအအိၣ်လၢပထံပကီၢ်ပူၤသ့ၣ်တဖၣ်န့ၣ်ဒီး မ့ၢ်တၢ်ဂ့ၢ်တၢ်ကျိၤလၢအကဲထီၣ်သးတခါ လၢပကအိၣ်ဃိဒိတသ့ဘၣ်. ပကဘၣ်ဆှၢထီၣ်လံာ်ထီဒါလီၤ. ဒီးတၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် ထံဂုၤကီၢ်ဂၤဝဲၤကျိၤခိၣ် တဲဝဲဒၣ်လၢယိၤကျိာ် นี่เป็นสิ่งที่ยอมรับไม่ได้อย่างสิ้นเชิง တဲဝဲဒၣ်မ့ၢ်တၢ်လၢအကဲထီၣ်သးတခါလၢပတူၢ်လိာ်အီၤတန့ၢ်ဘၣ်လ့ၤတက့ၢ်, ပတူၢ်လိာ်တန့ၢ်ဘၣ်န့ၣ်လီၤ. ကဘၣ်မ့ၢ်ဝဲကါအံၤသု, ယဆိကမိၣ်သးလၢနမ့ၢ်တသီၣ်နမ့ၢ်တသဲဘၣ်ဒီး ဘၣ်ဝဲဒၣ်ဖးပယီၤအသးယါဒီး, တၢ်လၢဖးပယီၤန့ၣ် တၢ်ပှၤမ့ၢ်တသီၣ်ပှၤမ့ၢ်တသဲဘၣ်န့ၣ် တဘျီတကးဘၣ် ခံဘျီ, ခံဘျီတကးဘၣ် သၢဘျီ, သၢဘျီတကးဘၣ် ယကတၢၢ်ကတာ်တသ့လၢၤဘၣ်. အဃိသတးဒီးန့ၣ်ဒီး အဝဲန့ၣ်တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်န့ၣ်, ဝံၤဘျီန့ၣ် ဘၣ်ထွဲဘၣ်ဃးလိာ်သးဒီးအဝဲဒၣ် တၢ်ဒီသဒၢထံဆၢကီၢ်ဆၢလၢ Bangladesh အကီၢ်တကပၤ အပှၤကတိၤတၢ်ပၢ, ပှၤဘၣ်မူဘၣ်ဒါလၢအဒီသဒၢထံဆၢကီၢ်ဆၢအပှၤကတိၤတၢ်ပၢပာ်ဖျါထီၣ်ဝဲဒၣ်ဒ်အံၤ, ပှၤနီၣ်ဂံၢ်တခါအံၤန့ၣ် အဝဲတလိၤလိာ်သးကိးထံၣ်ဒဲးဘၣ်, အဝဲတဲဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပယီၤ လၢအအိၣ်ဝဲဒၣ်လၢန့ၣ်တကပၤ အသုးမ့ၢ်ဂ့ၤ အပၢၤကီၢ်မ့ၢ်ဂ့ၤ တဲဝဲဒၣ်တစှၤန့ၢ်ဒံးအဂၤ 264 ဂၤဘၣ်. 264 ဂၤဘၣ်န့ၣ် တဲဝဲဒၣ် လၢစှၤသီအတီၢ်ပူၤအံၤန့ၣ် တၢ်ဒုးတၢ်ယၤကဲထီၣ်လၢန့ၣ်တကပၤန့ၣ် အသုဝဲသ့ၣ်တဖၣ် 264 ဂၤန့ၣ် ပ့လ့က့ၤဃီၤဝဲဒၣ်လၢ Bangladesh အကီၢ်န့ၣ် တဲဝဲ တကးဒံးဘၣ် တမ့ၢ်လၢအမူလ့ဒ့အကဲကုဒုအလဲၤဟီ ကိးဂၤဒဲးတမ့ၢ်ဘၣ် တဲဝဲတနီၤနီၤန့ၣ်ဒၣ် ပှၤဘၣ်ဒိနးတချုး တဲဝဲဒၣ် ဟဲဒၢသွံၣ်ဒၢကၠီ ကအုကကွၢ်ပၠး တဲဝဲဒၣ်ဒ်န့ၣ်. အဝဲန့ၣ်ပှၤလၢ အအံးထွဲကွၢ်ထွဲထံဆၢကီၢ်ဆၢလၢ Bangladesh အကီၢ်တကပၤ ပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ တဲဝဲဒၣ်. ဒီးတၢ်ဘၣ်ဒိယါန့ၣ် တၢ်ကပျံၤသံယါသ့တၢ်အံၤ ကပျံၤသံအဃိသတးဒီး လဲၤကအုကညီၤလဲၤဃ့ တၢ်အိၣ်ကဒု လဲၤစံၣ်အိၣ်ခိးသူၣ်က့ၤဝဲဒၣ်လၢန့ၣ်တကပၤ ဒ်သိးဒီးအဘၣ်ဒိဘၣ်ထံးဒီးအတၢ်သုတတုၤလၢ အဝဲဒၣ်အသးသမူဟးထီၣ်တဂ့ၤအဂီၢ်န့ၣ်ဒီး ကလဲၤစံၣ်ဃီၤဝဲဒၣ်လၢန့ၣ် ယဆိကမိၣ်သးကလဲၤပုၢ်လဲၤကၠီၤလိာ်သးဒူၣ်ညါန့ၣ်လီၤ. တၢ်ပှၤ 200 ဘျဲၣ်ညါဒ်မ့ၢ်ပိာ်လိာ်သးခံနကွၢ်ဖးအါညါက့ၤ 200 ဘျဲၣ်ညါ တဲဝဲဒၣ် 264 ဂၤညါ အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢ Bangladesh တကပၤ တဲဝဲဒၣ်ဒ်န့ၣ် ဒ်သိးယတဲန့ၣ်လီၤ. တနီၤနီၤန့ၣ်ဒုးတဘၣ်ဒိဘၣ် တနီၤနီၤန့ၣ်ဘၣ်ဒိဘၣ်ထံးနးတချုးက့ၤလီၤ တဲဝဲ. ဝံၤဘျီန့ၣ် အဝဲဒၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲ ကျိန့ၣ်သီၣ်ထီၣ်ဝဲဒၣ်တကုာ်ထံဆၢကီၢ်ဆၢ ဝ့ၢ်လၢအတၢ်ခးလိာ်သး အလီၢ်လၢကီၢ်ပယီၤလၢ ဝံသးစူၤလၢ ရခၢၣ်ကီၢ်တကပၤန့ၣ် ဒီးဝဲဒၣ်လၢဘ့ကလါကီၢ်တကပၤန့ၣ်ဒီး လၢဘ့ကလါကီၢ်တကပၤဝ့ၢ်န့ၣ် ကိးဝဲဒၣ်မ့ၢ်လၢ Cox's Bazar တဲဝဲဒၣ်ကျိသီၣ်ထီၣ်မးတကုာ် Cox's Bazar ထံဆၢကီၢ်ဆၢပူၤ တဲဝဲဒၣ်ဒ်န့ၣ် ဒီးမ့ၢ်ဝဲဒၣ်တၢ်လီၢ်တတီၤလၢပှၤ Rohingya ဘၣ်တၢ်လဲၤပာ်အသုဝဲသ့ၣ်တဖၣ်ဖဲန့ၣ်န့ၣ် တကးဒံးဘၣ်တဲဝဲ Rohingya အတၢ်အိၣ်တၢ်ဆိးအလီၢ်လၢဘၣ်တၢ်သူၣ်ထီၣ်န့ၢ်အီၤသ့ၣ်တဖၣ်န့ၣ်ဒီး ဘၣ်တၢ်တ့ဝဲဒၣ်လၢဝၣ် ဝံၤဘျီန့ၣ်ဒီးတနီၤန့ၣ် တ့ဝဲဒၣ်လၢ တၢ်ခိၣ်ဒုး လၢတၢ်ကးဘၢတံၢ်ဃာ်တၢ်သ့ၣ်တဖၣ်န့ၣ်လီၤ တဲဝဲဒၣ်ဒ်န့ၣ်. အဃိန့ၣ်ဒီး ပှၤဘၣ်ယိၣ်ဘၣ်ဘီဝဲဒၣ်လၢ တၢ်ခးလိာ်သးကျိမ့ၢ်လဲၤလီၤတဲာ်ဘၣ်ဖုးလၢပှၤဒဲကဝီၤပူၤဒီးတၢ် ကဲဝဲဒၣ် ဝၣ်ဒီးတလးဂၤ ကကန့ၣ်န့ၣ် ဒုးတၢ်အူအီၣ်မ့ၣ်အူချ့မး အဃိသတးန့ၣ်လၢ Bangladesh အပဒိၣ်ပပှၢ်တကပၤသနာ်က့ အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီ လၢကျိချံန့ၣ် ကလဲၤလီၤတဲာ်ဘၣ်ဖုးလၢန့ၣ် ဝံၤဘျီန့ၣ်ဒီးကကဲထီၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလၢကနၣ်က့ၤတသ့လၢၤဘၣ်. ဘၣ်မနုၤအဃိသတးလဲၣ် တဲဝဲပှၤ Rohingya လဲၤစံၣ်အိၣ်ဝဲဒၣ်လၢဒဲကဝီၤတဖျၢၣ်ပူၤန့ၣ် နီၣ်ဂံၢ်နီၣ်ဒွးဖးန့ၣ်လီၤ 1 ล้านคน တဲဝဲဒၣ် အဂၤဒီးတမ့ၢ်တကလီၤဘၣ်လၢကကွဲၢ်ညါ တဲဝဲဒ်န့ၣ်. အဃိသတးဒီးအဝဲန့ၣ်ဒီး ဘၣ်တၢ်ပာ်ဖျါထီၣ်ဝဲဒၣ်လၢ Bangladesh အါထီၣ်တစဲးကဒီး ဝံၤဘျီလၢအကတၢၢ်န့ၣ်ဒီး တဲဝဲဒၣ်တနီၢ်ကီၢ်န့ၣ် တမ့ၢ်ထဲလၢ Bangladesh တကပၤဘၣ် လၢ India တကပၤသနာ်က့ တၢ်အဝဲ ဖဲန့ၣ်န့ၣ် မ့ၢ်တဲလိၤလိၤ အဘူးလိာ်သးဒီးကီၢ်ခံဘ့ၣ်အဆၢ ပယီၤအကီၢ်လၢန့ၣ်တကပၤန့ၣ် အဘူးလိာ်သးဒီး India အဘူးလိာ်သးဒီး Bangladesh အကီၢ်ဆၢခံကပၤလၢာ်. အဃိသတးဒီးန့ၣ် တဲဝဲလၢ India တကပၤသနာ်က့န့ၣ် အဝဲတၢ်အိၣ်သးနာ်လီၤဝဲဒၣ်စ့ၢ်ကီးလီၤ, နာ်လီၤရုၢ်ရုၢ်စ့ၢ်ကီးလီၤ. အဃိန့ၣ် India အပဒိၣ်န့ၣ်ဒီး အဝဲဟ့ၣ်ပလီၢ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ် တဲဝဲဒၣ်မ့ၢ်သ့မ့ၢ်ဘၣ် သုတၢ်ဂ့ၢ်ဂီၢ်အူ သုတၢ်ဂ့ၢ်တၢ်ကျိၤ လၢအရ့ဒိၣ်မ့ၢ်တအိၣ်ဘၣ်န့ၣ် လဲၤခီဃီၤလၢရခၢၣ်ကီၢ်တကပၤတဂ့ၤ တဲဝဲဒၣ်ဒ်န့ၣ်, ဒီးအဘူးလိာ်သးဒီး Bangladesh တကပၤသနာ်က့မ့ၢ်သ့န့ၣ် လဲၤတဂ့ၤ တဲဝဲ ကွဲးဒုးကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ် ယဆိကမိၣ်သးလၢမ့ၢ်တုၤလၢဟ့ၣ်ပလီၢ်ဝဲဒၣ် အပှၤထံဖိကီၢ်ဖိယါန့ၣ်ဒုး ပတယာ်ဘၣ်လီၤ. တၢ်ဒုးန့ၣ်ကဲထီၣ်ဝဲဒၣ် ခီပညီန့ၣ် သုမ့ၢ်လဲၤန့ၣ် တၢ်လီၤဘၣ်ယိၣ်ကအိၣ် အဃိသတးဒီးမ့ၢ်သ့န့ၣ် လဲၤတဂ့ၤ ဖိသ့ၣ်လံၤသ့ၣ် အဝဲန့ၣ်လၢ India တကပၤ ဟ့ၣ်ပလီၢ်က့ၤဝဲဒၣ် အပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲအံၤလီၤ. အဃိန့ၣ်ဒီးအဝဲအံၤမ့ၢ်ဝဲဒၣ် Bangladesh အဝဲ ဆှၢထီၣ်ဝဲဒၣ်လံာ်ထီဒါဆူ ပယီၤအမီၤသီလၢအအိၣ်ဖဲန့ၣ်အအိၣ် ဒ်သိးဒီးကဒုးသ့ၣ်ညါဝဲ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်လီၤ. ကိးညါ လၢအဝဲ Bangladesh တခးဆၢအသုဝဲသ့ၣ်တဖၣ်ဘၣ်. တဂီၤညါအံၤဒီး ဒုးသ့ၣ်ညါဆိပာ်စၢၤတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.